စးထီၣ်လၢ 2024 နံၣ် လါယနူၤအါရံၤ 1 သီဒီး တုၤလီၤလၢလါဖ့ၤဘြူၤအါရံၤ 7 သီအတီၢ်ပူၤ သုးကီၣ်ကးကလံၤကျါတၢ်ဒိၣ်တဖၣ်အဃိ ဖိသၣ်လၢသးနံၣ်အိၣ် 18 နံၣ်ဆူအဖီလာ် 20 ဂၤသံတံၢ်ဝဲအဂ့ၢ် တၢ်မၤစၢၤထံရူၢ်ကီၢ်သဲးပှၤလီၢ်ခိၣ်ဖိကရၢ AAPP ထုးထီၣ်ပာ်ဖျါဃာ်ဝဲန့ၣ်လီၤ. ဖိသၣ်လၢသးနံၣ်အိၣ် 18 နံၣ်ဆူအဖီလာ် သံတ့ၢ် 20 ဂၤအကျါ ဖိသၣ်ပိာ်မုၣ်လွံၢ်ဂၤဒီး ဖိသၣ်ပိာ်ခွါ 16 ဂၤပာ်ဃုာ်ဝဲအဂ့ၢ်စံးဝဲန့ၣ်လီၤ. လါဖ့ၤဘြူၤအါရံၤ 5 သီနံၤ သုးကီၣ်ကးလဲၤတ့ၢ်လီၤမ့ၣ်ပိၢ်လၢကလံၤကျါဖဲ ကရ့ၣ်နံၣ်ကီၢ်စဲၣ် ဒံၣ်မီဆိကီၢ်ဆၣ် ဒီးစံအံၤသဝီဒီး လွဲၢ်နါဖးသဝီ တၢ်သိၣ်လိကၠိတဖၣ်အပူၤ အဘျီ 10 ဃၣ်ဃၣ်န့ၣ်လီၤ. ဒီးစံအံၤသဝီ မူကၠိကၠိဒီး ဒီခၢၣ်သးကၠိခံဖျၢၣ် မ့ၣ်ပိၢ်လဲၤလီၤတဲာ်ပိၢ်ဖးထီၣ်ဝဲဒၣ်အဃိ ဖိသၣ်လၢအထီၣ်ကၠိတဖၣ်လၢအမ့ၢ် ခိအဲၣ်လၢသး, ခိအဲၣ်ဒိၣ်ထူ, ခိစၣ်လၣ်ဒီး ခိခရံးစတိၣ်ဘၣ်တဖၣ် မ့ၣ်ပိၢ်အက့ခီဘၣ်ဒီးသံဝဲဝံၤတကးဘၣ် ဖိသၣ်အဂၤ 27 ဂၤစ့ၢ်ကီး ဘၣ်ဒိဘၣ်ထံးဝဲအဂ့ၢ် AAPP စံးဝဲန့ၣ်လီၤ. မ့မ့ၢ်လၢသုးကီၣ်ကးအစုတီၤဖီလာ် တၢ်ကစီၣ်သန့တဖၣ်တခီ တၢ်လဲၤတ့ၢ်လီၤမ့ၣ်ပိၢ်ဖဲ ဒံၣ်မီဆိကီၢ်ဆၣ်အပူၤတအိၣ်ဝဲဘၣ်ဒီး ကလံၤကျါတၢ်လဲၤဒုးအီၤဒီးသံတဖၣ်အံၤ မ့ၢ်ဒၣ်တၢ်ကစီၣ်အကမၣ်လီၤအဂ့ၢ် ဘိးဘၣ်ရၤလီၤဃာ်တၢ်ကစီၣ်ဖဲ လါဖ့ၤဘြူၤအါရံၤ 5 သီနံၤ ဟါဆၢကတီၢ်န့ၣ်လီၤ. တၢ်မၤစၢၤထံရူၢ်ကီၢ်သဲးပှၤလီၢ်ခိၣ်ဖိကရၢ AAPP အတၢ်မၤနီၣ်ထၢဖှိၣ်လၢ တုၤလၢ လါဖ့ၤဘြူၤအါရံၤ 7 သီနံၤအဖီခိၣ် သုးန့ၢ်ဆူၣ်ထံကီၢ်တၢ်စိတၢ်ကမီၤဝံၤအလီၢ်ခံ သုးကီၣ်ကးဒီးစုတီၤဖီလာ်သုးတဖၣ်အဃိ ပှၤလၢဟူးဂဲၤဒံၣ်မိၣ်ကရ့ၣ်စံၣ်ဂ့ၢ်ဝီတဖၣ်ဒီး လီၢ်ကဝီၤကမျၢၢ် 4500 ဂၤသံတ့ၢ်ဝဲဒီး တကးဒံးဘၣ် ပှၤဂၤ 100 လၢတၢ်ပာ်ပနီၣ်အီၤတသ့တဖၣ်စ့ၢ်ကီး တၢ်မၤသံအီၤအဂ့ၢ်စံးဝဲန့ၣ်လီၤ.